သီတဘျီလၢတနံၤညါအံၤ မ့ၢ်သုနၢ်ဟူယၤက့ဧါ. တချုးလၢယကတဲဒၣ်ဘၣ်န့ၣ် ယဘၣ်မၤလီၤတံၢ်ဆိဝဲဒၣ်ယ connection တစဲးဖိနီၤ. Sorry. Hello, hello. ကဲညီနုၢ်အသိးလီၤ ဒီပုၢ်ဝဲၢ် ပကဟဲက့ၤ update လိာ်က့ၤသးတၢ်ကစီၣ်ဘၣ်ဃးဒီး Ukraine Russia အတၢ်ကစီၣ် update သးန့ၣ်လီၤ. ဒီပုၢ်ဝဲၢ် hi, hi, do you hear me? ယမၤမၤဝဲဒၣ် ယတၢ်တခါအံၤနၣ်ရံၣ်ဘၣ်ဒီး ပှၤကညီနီၤတဲဝဲဒၣ်မ့ၢ်တဲတၢ်မ့ၢ်ချ့ဒီး တဲတၢ်မ့ၢ်ချ့မ့ၢ်ဘၣ်မၤ connection ခါအံၤ မူနီၢ်စဲးနီၤ. ခဲကပတဲလဲၣ် လၢပတၢ်ကလုၢ်မ့ၢ်တသီၣ်ဘၣ်ဒီး ယလီၤမၢ်တဘျုးသီ ယဟဲက့ၤ connect ကဒါ ယ computer က့ၤ ယဘၣ်ယၤမ့ၢ်ယ internet အဝဲဒၣ် camera ဘၣ်မနုၤဘၣ်မတၤ ယပံၣ်ပံၣ်ပံၣ်တချုးနၣ်ရံၣ်ဘၣ်လီၤဘၣ်န့ၣ်လီၤ. န့ၣ်လီၤလံ. Julia မူဖံတဲယၤန့ၣ် နနၢ်ဟူယၤ မ့ၢ်တဲယၤနၢ်ဟူယၤ say yes ယကလဲၤလၢတၢ်ကစီၣ်လီၤ. Okay. တၢ်ကစီၣ်အိၣ်ဝဲဒၣ်တဘျုးခါညါဒီပုၢ်ဝဲၢ်နီၤ, 18 သီ လါအ့ဖြ့ၣ်, လါအ့ဖြ့ၣ် 18 သီ ဒီးလါအ့ဖြ့ၣ် 19 သီခံခါလၢပာ်ဖှိၣ်သး ယကတဲဖှိၣ်အတပူၤဃီန့ၣ်လီၤ. ဒ်ညီနုၢ်အသိးလီၤ. လၢကယကလဲၤတဲဆိဝဲဒၣ်လၢ 18 သီတခါန့ၣ်လီၤ. တနံၤညါအံၤမ့ၢ်ဝဲဒၣ်လါအ့ဖြ့ၣ် 19 သီ 2022 နီၤ, ဟဲက့ၤထံၣ်လိာ်ကဒီးသးလၢ Karen Knowledge Talk န့ၣ်လီၤ. ဒီးအဝဲဒၣ် ယကတဲဝဲဒၣ်တၢ်ကစီၣ်ဘၣ်ဃးဒီး Russia Ukraine တၢ်ကစီၣ်တၢ်ပိာ်ထွဲသးန့ၣ်လီၤ. ဒီးအဝဲဒၣ် ကတဲဆိဝဲဒၣ်လၢ 16 သီတခါနီၤ. စးထီၣ်ဝဲဒၣ်ဖဲလၢ Russia, စးထီၣ်ဝဲဒၣ်ဖဲလၢ Russia အကချံကဘီနီၤ, ဖဲယတဲမဟါကအုအိၣ်တဘျီ, အချံကဘီလၢအမ့ၢ်ဝဲဒၣ် Moskva အဝဲဖးဒိၣ်ကၠံတဘ့ၣ်န့ၣ် လီၤဘျၢကွံာ်ဝဲဒၣ်ခီဖျိလၢ Ukraine ခးဟးဂီၤခးပိၢ်ဖး ဖဲန့ၣ်ဝံၤလီၢ်ခံန့ၣ် Putin န့ၣ် သးပှၢ်တၢ်ဒၣ်ဒီး ဖဲန့ၣ် Putin န့ၣ် စးထီၣ်ဖဲန့ၣ်ဝံၤလီၢ်ခံန့ၣ် အဝဲဟ့ၣ်ဝဲဒၣ်တၢ်ပနီၣ်န့ၣ် ဟ့ၣ်ဝဲဒၣ် signal ခီပညီ တဲပလီၢ်ဝဲဒၣ်ဟီၣ်ခိၣ်လၢခီပညီ တၢ်ဒုးနီၤ, ဟီၣ်ခိၣ်တၢ်ဒုးသၢဘျီဘျီန့ၣ် ကဲထီၣ်ဝဲဒၣ်သးကသ့နီၤ, get ready မ့ၢ်နီၤ, get ready လၢဟီၣ်ခိၣ်တၢ်ဒုးသၢဘျီတဘျီန့ၣ်လီၤ. တဲဝဲဒၣ်ဒ်န့ၣ် ဘၣ်မနုၤဃိလဲၣ် ကဘီတဘ့ၣ်န့ၣ် အရ့ဒိၣ်မးလၢအဝဲသ့ၣ်တဖၣ်န့ၣ် အဂီၢ်လၢကဘၣ်စံၣ်ကဘၣ်ဃ့ၢ် မၤဝဲဒၣ် communication လၢတၢ်ဒုးလၢထံကျါလၢပီၣ်လဲၣ်သူခီပၤ အဝဲတၢ်ဟးဂီၤဝဲဆိ အဃိသတးန့ၣ်နီၤ ကကဲထီၣ်ဝဲဒၣ်တၢ်လီၤတူာ်လီၤကာ် တၢ်လီၤထုးလီၤကာ်ဒီးတၢ်ဟးသးဟးဂီၤလၢသုးဖိသံၣ်ဖိလၢ Russia သ့ၣ်တဖၣ်တၢ်ဒုးသ့ၣ်တဖၣ်န့ၣ်အဂီၢ်အဃိသတးန့ၣ်နီၤ အဝဲဒၣ်မ့ၢ်တဲန့ၣ် အတၢ်လီၤတထူးဖးဒိၣ်ညါနီၤ. အဃိသတးန့ၣ် Putin န့ၣ် တဲဝဲဒၣ်ဒ်န့ၣ်လီၤ. ဒီးဖဲမဟါကအုလါအ့ဖြ့ၣ် 18 သီန့ၣ် အနံၤန့ၣ်စ့ၢ်ကီးန့ၣ် တၢ်ကစီၣ်ပာ်ဖျါဝဲဒၣ်တခါလၢ Putin အ signal လၢတဲဝဲဒၣ်လၢကဒုးဝဲဒၣ်တၢ်ခီဖျိလၢ nuclear နီၤ. Nuclear န့ၣ် ပသ့ၣ်ညါလီၤနီၤ အဝဲဒၣ်တၢ်စုတၢ်ဝဲၤလၢအအၢဒိၣ်မးနီၤ. ဖဲတၢ်တနံၤန့ၣ် အဝဲဒၣ် Russia အကဘီယူၤလၢကိးဝဲဒၣ် Tu-59, KH-55, KH-10 နီၤ, ကဘီယူၤလွံၢ်ဘ့ၣ်န့ၣ် ယူၤဝဲဒၣ်ဖဲ Russia ဒီးဟဲဘူးဃီၤဝဲဒၣ်လၢ Ukraine အကီၢ်ဆၢလၢမုၢ်ထီၣ်တခီပၤနီၤ. လၢဘၣ်မနုၤဃိလဲၣ် တၢ်အဝဲဒၣ် Ukraine အမုၢ်ထီၣ်န့ၣ် အိၣ်ဝဲဒၣ်လၢ Russia အကီၢ်ဆၢမ့ၢ်နီၤ. Russia အကီၢ်ဆၢ အဃိသတးန့ၣ် ဖဲန့ၣ် ကဘီယူၤလွံၢ်ဘ့ၣ်န့ၣ် မ့ၢ်ဝဲဒၣ်ကဘီယူၤလၢအတီဝဲဒၣ် nuclear န့ၢ်ဝဲဒၣ်မ့ၢ်နီၤ. တီဝဲဒၣ် nuclear ဟဲတီဘျီဒီး ဟဲခီပညီဟဲကၠွပၠးမ့ၢ်ဘၣ် ဟဲမၤပၠးဝဲဒ်သိးလၢ ဟဲဒုးန့ၢ်ဝဲဒၣ်တၢ် signal ဒ်သိးဒုးပလီၢ်ဝဲဒၣ်လၢ ready ဝဲဒၣ်လၢ nuclear န့ၣ်လီၤ. လၢ Ukraine အဂီၢ်န့ၣ် လၢ Ukraine ကီၢ်အဂီၢ်န့ၣ် ဟဲတီဝဲဒၣ်ကဘီယူၤဖဲန့ၣ် ပှၤအါဂၤအိၣ်ဒီးတၢ်ဘၣ်ယိၣ် အဝဲဒၣ် Ukraine စ့ၢ်ကီးမ့ၢ်ဂ့ၤ ပှၤအါဂၤမ့ၢ်ဂ့ၤနီၤ အိၣ်ဝဲဒၣ်လၢတၢ်ဘၣ်ယိၣ်ဒီး ပှၤအါဂၤန့ၣ် ပှၤကူၣ်ဘၣ်ကူၣ်သ့န့ၣ် ဖးဝဲဒၣ်ဘၣ်လၢတဲဝဲဒၣ်လၢခီပညီမ့ၢ်တဲန့ၣ် Putin န့ၣ် အကတၢၢ်န့ၣ်မ့ၢ်နီၤ တၢ်ဒုးတဝီညါအံၤန့ၣ် က့ၤဆူၣ်ထီၣ်ကဒါဖဲလၢပကိးဝဲဒၣ်လၢ အဝဲဒၣ် the Battle of Donbas နီၤ, the Battle of Donbas ဖဲဖဲန့ၣ် အဝဲဒၣ်ကက့ၤစးထီၣ်ကဒါက့ၤဝဲဒၣ်တၢ်ဒုးန့ၣ် ဆူၣ်န့ၢ်ဒံးအလီၢ် ဒီးကမၤဝဲဒၣ်တုၤလၢအဝံၤ ကမၤဝဲဒၣ်တုၤလၢအန့ၢ် ဖျဲးဝဲဒၣ်လီၤတံၢ်လီၤဆဲး ဒ်သိးယတဲတ့ၢ်ထီဘိလီၤနီၤ. တၢတၢတဘျီန့ၣ် အတၢ်တကဲထီၣ်ဘၣ်မ့ၢ်ဧါ, အတၢ်တကဲထီၣ်ဘၣ်လဲၤထီၣ်ဒုးဒၣ်လၢ Ukraine န့ၣ် ခံဘျီဘျီန့ၣ် သ့ၣ်ညါဝဲအဃိန့ၣ် ဖျဲးဝဲဒၣ်လၢ ကမၤဝဲဒၣ်တုၤ န့ၢ်ဂ့ၤတန့ၢ်ဂ့ၤန့ၣ် ကမၤဝဲတုၤလၢအန့ၢ်လီၤ ပှၤတဲဝဲဒၣ် ပှၤလီၢ်ကီတၢ်အိၣ်ကန့ၣ်တဖုနီၤ, ပှၤလီၢ်ကီတၢ်အိၣ်တဒူၣ်လၢမၤတန့ၢ်ဘၣ်မၤတုၤအန့ၢ်န့ၣ် ဘၣ်နၤကစၢ်န့ၣ် တၢ်တခါအံၤလီၤနီၤ. အဃိသတးန့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် ဒီးအဝဲဂုၤဝဲဒၣ်လၢ ပတဲဒ်မးလၢမုၢ်ထီၣ်ကလံၤထံးတခီပၤ ထံဆၢကီၢ်ဆၢလၢ Ukraine ဖဲတဖၣ်န့ၣ် အဲၣ်ဒိးသ့ဝဲဒၣ်တုၤလၢအန့ၢ်ခဲလၢာ်နီၤ လီၤဆီဒၣ်တၢ်မၤရံအိၣ်ပူၤဖျၢၣ်န့ၣ်လီၤ. အဃိသတးန့ၣ် ကဘီယူၤလွံၢ်ဘ့ၣ်န့ၣ် ဟဲယူၤဝဲၢ်ဝဲဒီး စိာ်ဝဲဒၣ်ဒီး အဝဲဒၣ် nuclear နီၤ ခံဖျၢၣ်လၢကဘီယူၤလိၤန့ၣ် ဟဲယူၤဝဲဒၣ်ဖဲန့ၣ်လီၤ. အဃိန့ၣ် Putin န့ၣ် တပျံၤတၢ်ဘၣ်နီၤ ကတၢၢ်လီၤဝဲဒၣ် nuclear န့ၣ်လီၤ. ဖဲလါအ့ဖြ့ၣ် 18 သီ တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးမ့မ့ၢ်လၢတၢ်ဒုးန့ၣ် ဒ်သိးပတဲန့ၣ်လီၤ အဝဲဆူၣ်အိၣ်တဆူၣ်အိၣ်ဝဲဒၣ်က့ၤကဒါလၢ Donbas လၢတခီပၤန့ၣ် ဘၣ်ဆၣ်သနာ်က့လၢဝ့ၢ်အဂၤလၢတမ့ၢ်ဝဲဒၣ်လၢ မုၢ်ထီၣ်ကလံၤထံးဘၣ်ဆၣ်သနာ်က့န့ၣ် လၢ Kharkiv ဒီးဝ့ၢ် Zaporizhzhia နီၤ ဝ့ၢ်လၢအဂၤတၢ်ဒုးသ့ၣ်တဖၣ်န့ၣ် အိၣ်ဒံးဝဲဒၣ်န့ၣ်လီၤ. ခးဝဲဒၣ်ကျိဖးဒိၣ်ကိးမုၢ်နံၤလီၤနီၤ. ဒီးအဝဲဒၣ် လီၤဆီဒၣ်တၢ်ဝ့ၢ် Lviv နီၤ, မ့မ့ၢ်လၢဝ့ၢ် Lviv န့ၣ် အအိၣ်ဝဲဒၣ်လၢ Poland, အဘူးဝဲဒၣ်လၢ Poland နီၤ, အတဘူးဝဲဒၣ် Russia နီတစဲးဘၣ် မ့ၢ်တဲန့ၣ် အဝဲဒၣ်အိၣ်ဝဲဒၣ်လၢ Ukraine မုၢ်နုာ်န့ၣ်မ့ၢ်နီၤ လၢကီၢ်ခံပူၤတကျါဒၣ်လီၤ. လဲၤခးဃီၤဝဲစ့ၢ်ကီးဝဲဒၣ်ဒီးကျိဖးဒိၣ်ဖဲန့ၣ်တနံၤန့ၣ်နီၤ, မဟါတနံၤန့ၣ်လီၤနီၤ ဖဲ 18 သီနံၤန့ၣ် ပှၤဘၣ်ဒိဝဲဒၣ်နီၤ Lviv ဖဲန့ၣ် ပှၤဘၣ်ဒိဝဲဒၣ် ပှၤဘၣ်ဒိဝဲဒၣ်လွံၢ်ဂၤဒီးပှၤသံဝဲဒၣ်, ပှၤဘၣ်ဒိဝဲဒၣ်နွံဂၤဒီးပှၤသံဝဲဒၣ် 10 ဂၤန့ၣ်လီၤ. တဲဝဲဒၣ်ဒ်န့ၣ်လီၤ. မ့ၢ်ယကက့ၤကီၢ်လီၤတံၢ်က့ၤ တဲလၢကၠိဝဲ ဖဲဝ့ၢ် Lviv ဖဲန့ၣ် မ့ၢ်ဝဲ ပှၤဘၣ်ဒိဝဲဒၣ် ခီပညီခးဝဲဒၣ်တၢ်န့ၣ်နီၤ ခီပညီပှၤဘၣ်ဒိဝဲဒၣ် 10 တဂၤဒီးသံဝဲဒၣ်နွံဂၤန့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးအဝဲဒၣ် ဝဲဒ်သိးလၢပတဲတ့ၢ်လီၤနီၤ တၢ်ဒုးခံဘျီဘျီက့ၤစးထီၣ်ကဒါက့ၤအသးဒ်အံၤအသိးန့ၣ် အဝဲဒၣ် ဆူၣ်န့ၢ်ဒံးအလီၢ် ပတဲသ့ ဒီးပှၤ Russia ဖိသ့ၣ်တဖၣ်န့ၣ် တဲဝဲဒၣ်လၢကမၤတၢ်တုၤလၢအနၢ မ့ၢ်ကွၢ်က့ၤတကပၤန့ၣ်နီၤ ပမ့ၢ်ကွၢ်ဝဲဒၣ်လၢတၢ်စုတၢ်ကဝဲၤလၢပှၤဆှၢဃီၤန့ၢ်ဝဲဒၣ် Ukraine န့ၣ် ခဲခဲအံၤတဘျီအံၤန့ၣ် အဝဲဒၣ် မ့ၢ်တၢ်စုတၢ်ကဝဲၤလၢအဃၢၤဒိၣ်ထီၣ်မ့ၢ်နီၤ လၢအပူၤကွံာ်န့ၣ် ပှၤဆှၢန့ၢ်အီၤလၢအဝဲဒၣ်ပတဲအံၤလဲၣ် mortar ဖိအကျိချံ ကျိဆၣ်ဖိအ AR AK အချံအသၣ်ဒုးပှၤဆှၢလဲၤလိၤလီၤနီၤ. ဘၣ်ဆၣ်သနာ်က့တဘျီညါန့ၣ် ပှၤက့ၤဆှၢဒၣ်က့ၤန့ၣ် အပတီၢ်နုာ်ထီၣ်တုၤလၢကဘီယူၤညါနီၤ. အဃိန့ၣ် အဝဲမ့ၢ်တဲန့ၣ် တၢ် ready လၢတၢ်စုကဝဲၤပာ်ဒုးအိၣ် ready လံနီၤ. မ့မ့ၢ်လၢ Ukraine န့ၣ် မ့ၢ်ကွၢ်တကပၤစ့ၢ်ကီး Russia န့ၣ် ဖျါသးလၢအဆူၣ်ဒိၣ်နီၤ. တဝီညါအံၤ Russia အဆူၣ်ဒိၣ်ဘၣ်မနုၤအဃိလဲၣ် အဝဲဒၣ်ဟံးဝဲဒၣ်တၢ်ခွဲးတၢ်ယာ်က့ၤ ဟံးဝဲဒၣ်တၢ်ဒုးလၢ အဝဲ Ukraine မုၢ်ထီၣ်တၢ်ဘူးလၢအနီၢ်ကစၢ်ကီၢ်ဆၢနီၤ ပတဲဒၣ်ဒိနီၤ. အဝဲဒၣ်မ့ၢ်သုးဃီၤဝဲဒၣ်အသုးသ့ၣ်တဖၣ်န့ၣ် သုးဝဲဒၣ်ညီမ့ၢ်နီၤ. သုးဃီၤဝဲဒၣ်အညီဒိၣ်မး ခီပညီတၢ်ဘူးနီၤ. မ့ၢ်ဘၣ်ဆှၢဃီၤတၢ်အီၣ်ဒီးဆှၢဃီၤညီ ခီဖျိဝဲဒၣ်အဝဲ Donbas လူၤဟးလၢပတဲတ့ၢ်မးလၢကီၢ်ရ့ၣ်ခံဘ့ၣ်လၢအဝဲဒၣ် ဖဲတချုးလၢတၢ်ဒုးစးထီၣ်ဝဲဒၣ် 24 သီ ဖဲ 22 သီန့ၣ် အဝဲ ဘိးဘၣ်သ့ၣ်ညါလီၤဝဲဒၣ်လၢ ကီၢ်ရ့ၣ်ခံဘ့ၣ်န့ၣ် အိၣ်ဒီးနီၢ်ကစၢ်တၢ်ပၢလီၤသး တၢ်ခံဘ့ၣ်န့ၣ်နီၤ. အဝဲဒၣ်ဖဲန့ၣ်ဟံးတၢ်ခွဲးတၢ်ယာ်ကထီၣ်ဝဲဒၣ် တၢ်တဆီတဆီန့ၣ်လီၤ. အတၢ်တိာ် အဝဲဒၣ် Putin န့ၣ် အတၢ်တိာ်တၢ်ကျဲၤအိၣ်ဝဲဒၣ်လၢသ့ဝဲဒၣ် Mariupol မ့ၢ်န့ၢ် ဒီး Mariupol တဖျၢၣ်န့ၣ် အတဲဝဲဒၣ်ဒုးတဲဝဲဒၣ်လၢသ့ဝဲန့ၢ်လံနီၤ. ဘၣ်ဆၣ်သနာ်က့လၢ Russia တၢ်ကစီၣ်ဒီးတဲဝဲဒၣ်လၢသ့န့ၢ်လံ, မ့ၢ်လၢ Ukraine တၢ်ကစီၣ်ဒီးတန့ၢ်ဘၣ်နီၤ, မ့ၢ်အမ့ၢ်က့ၤဖဲလဲၣ်ခါ ဘၣ်က့ၤဖဲလဲၣ်ခါဒီး အဝဲဒၣ် ပကယၤက့ၤတဘၣ်လၢၤဘၣ်. အဃိသတးန့ၣ် နာ်က့န့ၣ်နီၤ Mariupol န့ၣ် ခဲခဲအံၤန့ၣ် အဝဲဒၣ် Russia တဲဝဲဒၣ်လၢထီၣ်ဝဲန့ၢ် ဘၣ်ဆၣ်သနာ်က့န့ၣ် Ukraine တဲဝဲတန့ၢ်ဘၣ်. ဖဲအကိာ်ပူၤန့ၣ် Mariupol န့ၣ် တၢ်ကဝးတံၢ်အီၤ တၢ်ကရၢၢ်တံၢ်အီၤလၢ Russia သုးဝးဝးလံ. ဘၣ်ဆၣ်သနာ်က့န့ၣ် လၢအကိာ်ပူၤန့ၣ် သုးအိၣ်တ့ၢ်ဒံးဝဲတဘျုးကယၤလၢအကိာ်ပူၤန့ၣ် သုးလၢအအိၣ်တ့ၢ်တဖၣ်န့ၣ် ပၣ်ဃုာ်ဒီး သုးတမှံၤဒ်သိးပတဲန့ၣ်မး volunteer လၢအလဲၤဒုးကၠိဝဲဒၣ် Ukraine တၢ်လၢအဆှီထီၣ်ဝဲတရၢန့ၣ်မ့ၢ် ဖဲဖဲန့ၣ် ပၣ်ဃုာ်စ့ၢ်ကီးအိၣ်ထီၣ်တီၢ်ဝဲဒၣ်ဖဲန့ၣ်ဒီး အိၣ်ခူသူၣ်ဝဲဒၣ်လၢ ဒီးဖးဒိၣ်တဖျၢၣ်အဖီလာ် business ဖဲန့ၣ် ဒီးအဝဲသ့ၣ်ဒီသဒၢအသးန့ၢ်ဒံးစ့ၢ်ကီးန့ၣ်လီၤ. ဒီးပဆၢမုၢ်လၢ်လၢပှၤကလဲၤထုးထီၣ်ပှၤကလဲၤမၤစၢၤန့ၣ်လီၤ. ဒီးမ့ၢ်တမၤစၢၤဘၣ် ပှၤမ့ၢ်ဖီၣ်ဒီးပှၤကမၤသံလီၤနီၤ ဒီးပှၤလၢသုးတမှံၤတရၢန့ၣ်ဒီး ကထံၣ်ဘၣ်ဖိထံၣ်ဘၣ်မါလၢၤဘၣ်. အဃိသတးန့ၣ် မ့ၢ်တၢ်လၢအလီၤဘၣ်ယိၣ်စ့ၢ်ကီးနီၤ ထီၣ်ဝဲဒုးတန့ၢ်ဒံးဘၣ် သုးအိၣ်ဒံးနီၤ. အဃိန့ၣ် Zelenskyy န့ၣ် ဃ့ဝဲဒၣ်တၢ်မၤစၢၤထီဘိလီၤနီၤ ဃ့တၢ်ကိးမုၢ်နံၤလီၤ အဝဲဒုး ခဲခဲဒ်ပတဲလိၤလိၤ အဝဲကဲဖးဃ့တၢ်လီၤနီၤ. ဃ့မးဃ့ဃ့မးက့ၤဒီးမ့ၢ်ပှၤလဲၤလီၤကွၢ် တၢ်လၢအနီၢ်ကစၢ်ဒီးပှၤလဲၤလီၤဒုး မ့မ့ၢ်ဒ်သိးလၢ Germany အခိၣ်အနၢ်ဒုးလဲၤအိၣ်သကိးဝံၤလံနီၤ ဒီးမ့ၢ် Zelenskyy န့ၣ် ဃ့ဝဲဒၣ်လၢခီပညီ အဲၣ်ဒိးဝဲဒၣ်လၢ Joe Biden နီၤ Joe Biden န့ၣ် လဲၤလီၤကွၢ်ဝဲဒၣ် Ukraine ကီၢ်ပူၤန့ၣ်လၢအနီၢ်ကစၢ် လဲၤလီၤထံၣ်ဝဲဒၣ်လၢအမဲာ်နီၤ မ့ၢ်တၢ်မၤသးဒ်လဲၣ်ဒ်လဲၣ်န့ၣ်လီၤနီၤ. နီၢ်ကီၢ်န့ၣ် Joe Biden န့ၣ် အတၢ်ပျဲအိၣ်နီၤ ဘၣ်ဆၣ်သနာ်က့ အနီၢ်ကစၢ်တလဲၤဘၣ်နီၤ လၢအဂီၢ်ဒီးသ့ၣ်ညါဝဲမ့ၢ်တၢ်တစံးဘၣ်နီၤ အဃိန့ၣ်တလဲၤဘၣ်န့ၣ် ကပျဲလီၤဝဲဒၣ်လၢ အပှၤဒ်သိးပတဲတ့ၢ်နီၤ အကိးဝဲဒၣ်အမံၤလၢ Antony Blinken န့ၣ် အပျဲၢ်ခိၣ်ဆၢလၢတဲလီၤတၢ်ကစီၣ်တဂၤန့ၣ် မ့မ့ၢ်ဘၣ်န့ၣ် အကဲဝဲဒၣ်သုးခိၣ်ဖးဒိၣ်တဂၤလၢအပကိးလၢ Austin နီၤ ကပျဲလီၤဝဲဒၣ်ခၢၣ်စးန့ၣ်လီၤ. ကလဲၤတၢ်ဆၢကတီၢ်ဖဲ အဆၢကတီၢ်ဖဲလဲၣ်ဒီးကလဲၤဝဲဒၣ်တၢ်လီၢ်ဖဲလဲၣ်န့ၣ် တတဲဖျါဝဲဘၣ် ဘၣ်မနုၤအဃိလဲၣ် နမ့ၢ်တဲန့ၣ်တစံးလၢနဂီၢ်ယံၤဘၣ်နီၤ. ပမ့ၢ်သ့ၣ်ညါလၢတၢ်လီၤတၢ်ကစီၣ်ပူၤဒီးပှၤစံးဃီၤနၤဒီး ကျိဖးဒိၣ်တဖျၢၣ်ဒီးနကအိၣ်တီၢ်ဖဲန့ၣ်လီၤ. အဃိသတးန့ၣ် တတဲစ့ၢ်ကီးဝဲဘၣ်နီၤ မ့မ့ၢ် Biden ဒီးတဲဝဲနီၢ်ကစၢ်ဒုးသးလဲၤတသ့ဘၣ်နီၤ နီၢ်ကီၢ်အဲၣ်ဒိးလဲၤဝဲနာ်က့တစံးဘၣ်မ့ၢ်နီၤ တလဲၤဝဲဘၣ်နီၤ. ဘၣ်ဆၣ်သနာ်က့ ဒ်လဲၣ်ဒ်လဲၣ်ဂ့ၤနီၤ Ukraine န့ၣ် စံးဘျုးစံးဖှိၣ်ဝဲဒၣ်အမဲရကၤဒိၣ်မးလၢတၢ်မၤစၢၤအီၤဒိၣ်မးန့ၣ်လီၤ. တမ့ၢ်ထဲအမဲရကၤဘၣ် ကီၢ်ကိးဘ့ၣ်ဒဲးတနံၤညါအံၤန့ၣ် တၢ်ကစီၣ်အိၣ်တခါ လၢ 19 သီတၢ်ကစီၣ်န့ၣ် ပာ်ဖျါထီၣ်စ့ၢ်ကီးဝဲဒၣ်လၢ အဝဲဒၣ် ပကိးဝဲဒၣ်လၢ Viktor တဂၤဃီလၢယတဲတ့ၢ်အပူၤကွံာ်ဝဲဒၣ် ပှၤ Ukraine ပှၤကဲဒိၣ်ကဲထီ အကဲဝဲဒၣ် the richest man in Ukraine လီၤနီၤ. လၢ Ukraine ကီၢ် Ukraine ပူၤန့ၣ် အဝဲကဲဝဲဒၣ်ပှၤကဲဒိၣ်ကတၢၢ်တဂၤန့ၣ် လၢပတဲ ယတဲနၤတဂၤဃီဖဲလၢအဆါအီၣ်ဝဲဒၣ် Ukraine အပဒိၣ်တၢ်ခူသူၣ်လဲၤဆါန့ၢ်ဝဲဒၣ် Russia ဘျီဒီး အဝဲမ့ၢ်ဝဲဒၣ် Putin အ best friend လီၤနီၤ. နဂၤန့ၣ် တၢ်ဖီၣ်န့ၢ်အီၤန့ၣ် တၢ်တပျဲက့ၤအီၤဒံးဘၣ်ဒီး တနံၤညါအံၤစ့ၢ်ကီး တကတီၢ်ဃီ Russia ဖီၣ်န့ၢ်ဝဲဒၣ် ကီၢ်ရ့ၣ်တဘ့ၣ်နီၤ, ကီၢ်ရ့ၣ်တဘ့ၣ်န့ၣ် အဖိခွါတဂၤ ဘျီဒ်န့ၣ် တဲဝဲဒၣ်လၢအဖိခွါတဂၤန့ၣ် ကဆီတလဲဝဲဒၣ်ဒီး Viktor တဂၤဃီဖဲ Putin အ best friend နီၤ. Putin best friend တဂၤန့ၣ်လီၤ. ခီဖျိကဆီတလဲဝဲဒၣ်န့ၣ်လီၤနီၤ. ခီမ့ၢ်တဆီတလဲဘၣ်န့ၣ် တပျၢ်က့ၤဝဲဒၣ်ကီၢ်ရ့ၣ်ခိၣ်အဖိခွါဘၣ် ဒီးလၢန့ၣ်ဂၤန့ၣ်က့ အဝဲဒၣ်တၢ်တပျၢ်က့ၤစ့ၢ်ကီးဘၣ် ဒီးဖဲန့ၣ်န့ၣ်ဒီး အဝဲဒၣ် Victor နီၤ လၢမ့ၢ်ဒၣ် Putin အ best friend တဂၤန့ၣ်မ့ၢ် တဲဝဲဒၣ်လၢခီပညီဃ့ဝဲဒၣ်လၢ Putin န့ၣ် မၢမၤချ့ထီၣ်စဲးနီၤ, မၤမ့ၢ်ချ့တစဲးဖိမ့ၢ် ခီပညီ အဝဲသးအိၣ်တကဲလၢၤဘၣ်နီၤ, ဒ်သိးလၢကဟဲမၤပူၤဖျဲးအီၤမ့ၢ်နီၤ, ပှၤဃ့ဝဲဒၣ် exchange န့ၣ် ဒ်န့ၣ်န့ၣ် ဘၣ်ဆၣ်န့ၣ်မ့ၢ် Putin ခဲတခဲ ပတသ့ၣ်ညါဘၣ်နီၤ, တဘျုးသီလံနီၤ. အဃိသတးန့ၣ် မ့ၢ်ယဆိကမိၣ်လၢ Putin မ့ၢ်ခဲဒီး Putin လဲၤဟံးယွ့ထီၣ်ဖးယံာ်လံဧါ, ဒီးအဝဲဃ့ဝဲဒၣ်လၢမၢ Putin လဲၤမၤစၢၤအီၤမ့ၢ်ချ့ချ့န့ၣ်လီၤ. ဒီးတဲဝဲဒၣ်ဒ်န့ၣ် တကတီၢ်ဃီဒီးအဝဲဒၣ် ဖဲန့ၣ်န့ၣ် အဝဲ တၢ်မၤအသးလၢ ခီပညီတၢ် exchange သ့ၣ်တဖၣ်န့ၣ်အိၣ်ထီၣ်ဒီး အဝဲဒၣ် Russia လၢအမ့ၢ်ဝဲဒၣ် Russia သုးသ့ၣ်တဖၣ်န့ၣ် ဖီၣ်န့ၢ်ဝဲဒၣ်ကီၢ်ရ့ၣ်ခိၣ်ဖိခွါတဂၤစ့ၢ်ကီးန့ၣ် မ့ၢ်တၢ်ဘၣ်ယိၣ်စ့ၢ်ကီးန့ၣ်လီၤ. ဒီးတမ့ၢ်ကီၢ်ရ့ၣ်ဖိခွါဘၣ်ဂ့ၤ ပှၤဒူဖိသဝီဖိမုၢ်ဆ့ၣ်မုၢ်ဂီၤမ့ၢ်ဂ့ၤန့ၣ် ပှၤမ့ၢ်ဖီၣ်န့ၢ်နၤလၢနဒုၣ်နဒါလီၤန့ၣ် အတဘီၣ်နီတဂၤဘၣ်နီၤ, အတညီနီတဂၤဘၣ်န့ၣ်လီၤ. ပတဲဒ်န့ၣ် ဒီး တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. ဒီပုၢ်ဝဲၢ် ပကလဲၤဒီးလၢအဂၤတခါ ဒ်န့ၣ်အသိးနီၤ Putin တဲဝဲဒၣ်လၢ တၢ်ဒုးလၢဟီၣ်ခိၣ်သၢဘျီဘျီ get ready သးန့ၣ် ပှၤအါဂၤပှၤကူၣ်ဘၣ်ကူၣ်သ့န့ၣ် ပှၤကူၣ်ဘၣ်ကူၣ်သ့လၢကီၢ်တဘ့ၣ်ဘ့ၣ်တဲဝဲဒၣ် မ့ၢ်ဒၣ်ဒ်န့ၣ်စ့ၢ်ကီးနီၤလီၤ. အကတၢၢ်န့ၣ် Putin န့ၣ် တၢ်ဒုးန့ၣ် တဝီညါအံၤ မ့ၢ်တနၢၤဘၣ်န့ၣ် အကက့ၤ close မ့ၢ် ပတဲဝဲ closing conclusion နီၤ, ကက့ၤကျၢၢ်တံၢ်ဝဲဒၣ်လၢ nuclear န့ၣ်လီၤ. တၢ်မၤအသးလၢ sorry ဒ်သိးပတဲတ့ၢ်ထီဘိအသိးန့ၣ်လၢ US နီၤ အမဲရကၤန့ၣ် မၤစၢၤဝဲဒၣ် Ukraine တၢ်စုတၢ်ကဝဲၤန့ၣ် စးထီၣ်လၢ စးထီၣ်တၢ်ဒုးန့ၣ် တၢ်ဒုးန့ၣ်ခဲလၢာ်ခဲဆ့ဒီး တနံၤညါန့ၣ် ပှဲၤထီၣ်ဝဲဒၣ် 55 သီလံနီၤ ဒီပုၢ်ဝဲၢ်, 55 သီလံအဃိသတးန့ၣ် အမဲရကၤန့ၣ် အစ့လၢာ်ဝဲဒၣ် 2800 US dollar ကကွဲၢ်လံန့ၣ်လီၤ. စးထီၣ်လၢတၢ်ဒုးန့ၣ်ဒီး အကတၢၢ်တဝီအကကွဲၢ် 800 လၢ US dollar န့ၣ် အဝဲဒၣ်ဆှၢဃီၤဝဲဒၣ်တၢ် လၢယတဲတဲအပူၤကွံာ်တခါန့ၣ် ဆှၢဝဲဒၣ်ကါထဲးနီၤ, မၤစၢၤဝဲဒၣ်တကါထဲး ဘျီဒုးကျိမနုၤလဲၣ် မိၢ်ထးကျိဖးဒိၣ်အကျိဒီသဒၢ radar အခီၣ်ထံးခါန့ၣ် တဆှၢဝဲဒၣ်ဒီးကဘီယူၤဘၣ်နီၤ. ဘၣ်ဆၣ်သနာ်က့ တနံၤညါအံၤ တၢ်ကစီၣ်ပာ်ဖျါဝဲဒၣ်လၢ အဝဲဒၣ် အဝဲဆီတလဲအသးနီၤ Joe Biden န့ၣ် ဆီတလဲအသးလၢခီပညီအဲၣ်ဒိး မၤအစၢၤအါထီၣ်ကဒီးဝဲဒၣ်ဒီးဆှၢဃီၤန့ၢ်ဝဲဒၣ်ဒီး helicopter, helicopter လၢကိးဝဲဒၣ်အမံၤလၢ Mi-17 နီၤ, Mi-17 န့ၣ် 14 ဘ့ၣ်န့ၣ်လီၤ. ဒီးတဲဝဲဒၣ် sorry တဲဝဲဒၣ်လၢ တၢ်ကစီၣ်ပာ်ဖျါဝဲဒၣ်လၢခီပညီ Joe Biden နီၤ အဝဲဒၣ်သူဝဲဒၣ် budget ကျိၣ်စ့သ့ၣ်တဖၣ်လၢတၢ်မၤစၢၤဝဲဒၣ် Ukraine အံၤန့ၣ် မ့ၢ်ဝဲဒၣ်ဂ့ၢ်ဂီၢ်အူနီၤ, မ့ၢ်ဝဲဒၣ်တၢ်ဒုးလၢဂ့ၢ်ဂီၢ်အူလီၤ. ခီပညီ အဝဲဒၣ် under the law လီၤမ့ၢ်နီၤ, မ့ၢ်ဝဲဒၣ်လၢတၢ်သိၣ်တၢ်သီအဖီလာ်လီၤနီၤ. အဝဲတမ့ၢ်တၢ်လၢအမၤဝဲဒၣ်ဖဲအသးဘၣ်နီၤ, ကီၢ်တဘ့ၣ်တဘ့ၣ်န့ၣ် အအိၣ်ဒီး budget အကျိၤအကျဲလီၤဆီဒၣ်ဝဲမ့ၢ် ကျိၣ်စ့သ့ၣ်တဖၣ်န့ၣ် ကဘၣ်သူအီၤဒ်လဲၣ်ဒ်လဲၣ်န့ၣ် ညီညီနီၢ်ကီၢ်န့ၣ် မ့တမ့ၢ်လၢတၢ်ဂ့ၢ်ဂီၢ်အူဘၣ်န့ၣ် နကမၤတၢ်တမံၤမံၤန့ၣ် နကဘၣ်တီၣ်ထီၣ်လံာ်မ့ၢ်ဧါ, ပကဘၣ် proof နမး ပဘၣ်ဘူၣ်ဘၣ်ဒါဘၣ်စ့မံၤဘၣ် နဟ့ၣ်လီၤကသ့ဧါ. ဘၣ်ဆၣ်သနာ်က့တၢ်တခါအံၤန့ၣ်နီၤ တၢ်ကစီၣ်ပာ်ဖျါဝဲဒၣ်လၢအမဲရကၤမၤစၢၤဝဲဒၣ် Ukraine တဘျီညါအံၤ အကတၢၢ်အကကွဲၢ် 800 ဟံၣ်န့ၣ် မ့ၢ်ဝဲဒၣ်ဂ့ၢ်ဂီၢ်အူလၢတၢ်မၤစၢၤဝဲဒၣ် Ukraine အဃိသတးန့ၣ် တလိၣ်တီၣ်ထီၣ်လံာ်တီၣ်လဲၢ်နီတမံၤဘၣ်နီၤ, လၢတၢ်သိၣ်တၢ်သီအိၣ်လၢမ့ၢ်လၢအိၣ်ထီၣ်ဒ်အံၤန့ၣ် နမၤသ့လီၤ ဒ်န့ၣ်လီၤဒီး အဃိသတးန့ၣ် Joe Biden န့ၣ် ဆၢတဲာ်လီၤအသးဒီး ဆှၢဃီၤန့ၢ်ဝဲဒၣ် အကကွဲၢ် 800 လၢ US dollar တၢ်ဖိတၢ်လံၤတၢ်စုတၢ်ကဝဲၤလၢအဒိၣ်ထီၣ်ဃၢထီၣ်သ့ၣ်တဖၣ်န့ၣ်လၢ Ukraine အဂီၢ်န့ၣ်လီၤ. ဒီးထီဘိန့ၣ် အဝဲတဲဝဲဒၣ်လၢ မ့ၢ်အဝဲထီဘိန့ၣ် အဝဲတဲဝဲဒၣ်လၢပကအိၣ်ဒီး Ukraine ပကမၤစၢၤ Ukraine အလၢအပှဲၤလီၤဒီး မၤဝဲထံဆးစ့ၢ်ကီးလီၤနီၤ, မၤဝဲဖးယံာ်လံဒီး ဖဲန့ၣ်နီၤ Afghanistan ပှၤကူၣ်ဘၣ်ကူၣ်သ့ဖးဒိၣ်တဂၤ ပဲာ်ထံနီၤဖးဝဲဒၣ်လၢ အဝဲသ့ၣ်အတၢ်လဲၤခီဖျိအိၣ်ဝဲဒၣ်ဒီး အဝဲဒၣ်အမဲရကၤမ့ၢ်နီၤ လၢအပူၤကွံာ်နံၣ် 20 န့ၣ် ဖဲန့ၣ်န့ၣ် တဲဝဲဒၣ်ဒ်အံၤ ခီပညီမ့ၢ်အမဲရကၤဒီးမ့ၢ်မၤခုၣ်ကွၢ်အသးကဲအံၤဒုးတညီဘၣ်မ့ၢ်နီၤ, တဲဝဲဒၣ်ဒ်န့ၣ် တၢ်ဘၣ်မနုၤဃိလၢအပူၤကွံာ်အဝဲသ့ၣ် နံၣ် 20 န့ၣ် ဘၣ်တၢ်သံကွၢ် Afghanistan ဘၣ်တၢ်သံကွၢ်အီၤလၢ အမဲရကၤအိၣ်တဘျီမ့ၢ်နီၤ, ပတၢ်လဲၤဒုးအီၤန့ၣ် အဃိန့ၣ် အမဲရကၤန့ၣ် တၢ်မ့ၢ်ဒုးထီၣ် တၢ်ဒုးမ့ၢ်အိၣ်ထီၣ်လၢကီၢ်တဘ့ၣ်ဒီးတဘ့ၣ်န့ၣ် အဝဲမ့ၢ်ခုၣ်ကွၢ်အသးကဲအံၤန့ၣ် အဝဲဒၣ်အတညီဘၣ်မ့ၢ်နီၤ, ကဲထီၣ်တၢ်ဒုးဖးဒိၣ်သ့နီၤ, အဝဲတဲဝဲဒၣ်ဒ်န့ၣ် တၢ်ကစီၣ်ပာ်ဖျါဒီးပှၤအါဂၤတၢ်ပဲာ်ထံနီၤဖးတၢ်ပာ်ဖျါမ့ၢ်နီၤ, အဝဲသ့ၣ်အိၣ်ဒီးတၢ်လဲၤခီဖျိဒ်န့ၣ်အသိး တကးဒံးဘၣ်နီၤ, တမ့ၢ်ထဲအမဲရကၤဆှၢဃီၤဝဲတၢ်စုတၢ်ကဝဲၤဘၣ်ဒီးလၢ တနံၤညါအံၤစ့ၢ်ကီးဒီးတၢ်ကစီၣ်ပာ်ဖျါဝဲဒၣ် Boris Johnson လၢအမ့ၢ်ဝဲဒၣ် အဲကလံးနီၤ, အဲကလံးကီၢ်ခိၣ်န့ၣ် အဲကလံးတခီပၤန့ၣ် England န့ၣ် မၤစၢၤဝဲဒၣ် မၤစၢၤ အၢၣ်လီၤဝဲဒၣ်လၢကဆှၢဃီၤန့ၢ်ဝဲဒၣ် လၢအပူၤကွံာ်န့ၣ် အဲကလံးဆှၢဃီၤန့ၢ်ဝဲဒၣ် Star Strike တခါ ပတဲဝဲဒၣ်ကျိဖး ကျိလၢပှၤခးပိၢ်ဖးဝဲဒၣ်ထဲး ခးပိၢ်ဖးကဘီယူၤသ့ၣ်တဖၣ်န့ၣ် လၢပှၤယီၤလၢဖီခိၣ်ပကိး Star Strike ခါန့ၣ် ဆှၢဃီၤဝဲဒၣ်ဖျၢၣ် 300 ဟီ အပူၤကွံာ်န့ၣ် တဘျီခံဘျီလံနီၤ. တဝီညါအံၤန့ၣ် အဝဲအၢၣ်လီၤအသးလၢ ကဆှၢန့ၢ်ဝဲဒၣ် ကျိ ကါထဲးတခါနီၤ, ကါထဲးတခါန့ၣ် မ့မ့ၢ်တဲလၢဟီၣ်ခိၣ်ချၢဒီဖျၢၣ်န့ၣ် ကဲဝဲဒၣ် top the best လီၤမ့ၢ်နီၤ, မ့ၢ်ဝဲဒၣ်နီၣ်ဂံၢ်တၢလၢအဲကလံးအတၢ်န့ၣ် တဲဝဲဒၣ်ကါထဲးတခါန့ၣ် ဝဲဒၣ်နခးတထံၣ်န့ၣ် အချံဖျိးလွံၢ်ဃီဖျၢၣ်မ့ၢ်နီၤ. ကါတခါန့ၣ် ကါထဲးတခါန့ၣ် နမ့ၢ်ခးဝဲဒၣ်ကျိတထံၣ်န့ၣ် အဝဲနမ့ၢ်ခးတထံၣ်န့ၣ် အကျိချံဖျိးဝဲဒၣ်ဃိးဖျၢၣ် တထံၣ်ဃိးဖျၢၣ်န့ၣ်လီၤ. ဒီးကါတခိၣ်န့ၣ်န့ၣ် အဝဲဒၣ် ကါထဲးတရၢန့ၣ် အဝဲဒၣ်နခးတၢ်န့ၣ်မး နတလိၣ်ပှၤညီအါအါဘၣ်တဲဝဲဒၣ် ကလိၣ်ဝဲဒၣ်ပှၤနီၣ်ကါတဂၤ ပှၤခးတၢ်တဂၤဒီးပှၤ control တၢ်တဂၤန့ၣ်လီၤ. ကလၢာ်လၢပှၤညီသၢဂၤန့ၣ်လီၤ. ကခးဃီၤဝဲဒၣ်လၢကဆှၢဃီၤန့ၢ်ဝဲဒၣ် Ukraine တၢ်မၤစၢၤတဘျီညါအံၤန့ၣ်လီၤ. ကဆှၢဝဲဒၣ်တဆှၢဒံးဘၣ် မ့မ့ၢ်လၢအမဲရကၤတၢ်စုတၢ်ကဝဲၤဒီးလဲၤဃီၤတုၤလံနီၤ. ဖဲဖဲန့ၣ်စ့ၢ်ကီးဒီး Czech Republic နာ်က့န့ၣ် ဆှၢဃီၤန့ၢ်ဝဲဒၣ်တၢ်စုကဝဲၤလၢတၢ်ဒီသဒၢဝဲဒၣ် radar နီၤ. ခီပညီတၢ်စုကဝဲၤလၢတၢ်ဒီသဒၢတၢ်ကဟဲဘၣ်နၤသ့ၣ်တဖၣ်န့ၣ်စ့ၢ်ကီးန့ၣ် Czech Republic ဆှၢဃီၤန့ၢ်စ့ၢ်ကီးဝဲဒၣ် Ukraine န့ၣ်လီၤ. ကီၢ်လၢအဂၤအိၣ်စ့ၢ်ကီး မၤစၢၤဝဲဒၣ်န့ၣ်နီၤ ဒိၣ်ဒိၣ်ဆံးဆံးတကဲးတမံၤနီၤ လၢအဒိၣ်ကျါတမၤစၢၤအါနီၤ အဆံးကျါတမၤစၢၤဆံးဒ်န့ၣ်န့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤနီၤ ဒီပုၢ်ဝဲၢ်. ဒီးမ့ၢ်တၢ်ဒုးလၢပှၤတဲဝဲဒၣ် ခီပညီမ့မ့ၢ်လၢ Ukraine အီၤဒီးတၢ်စုတၢ်ကဝဲၤဒုးအိၣ် get ready ဘၣ်အသးလၢက တၢ်ဒုးခံဘျီမး နီၢ်ကီၢ်စးထီၣ်ဝဲဒၣ်အသးဖဲမဟါန့ၣ်လီၤနီၤ. တၢ်ဒုးလၢပတဲတ့ၢ်မးလၢ Donbas က့ၤစးထီၣ်ဝဲဒၣ်ကသးန့ၣ် ကဆူၣ်နီၤ ကဆူၣ်သပှၢ်ကတၢၢ်လီၤ. ဘၣ်ဆၣ်သနာ်က့န့ၣ်နီၤ အဝဲဒၣ်ဖဲဖဲလၢ မဟါတနံၤတၢ်ကစီၣ်န့ၣ် ပာ်ဖျါဝဲဒၣ်လၢဖဲလၢ Russia ကဝီၤတံၢ်ဝဲဒၣ် Ukraine အသုးဝံၤန့ၣ်နီၤ တဲဝဲဒၣ်လၢ ခီပညီသုမ့ၢ်တအဲၣ်ဒိးတၢ်သံ သုကလုၢ်သီၣ်ဆံးအီၤ တဲလဲၤလူၤ နသုမ့ၢ်တအဲၣ်ဒိးဝဲဒၣ်တၢ်သံ သုကဲထီၣ်တၢ်သံဘၣ် တၢ်သံတၢ်ပှၢ်ဘၣ်န့ၣ် မ့ၢ်ခီပညီပာ်လီၤက့ၤတၢ်စုတၢ်ကဝဲၤနီၤ. ပာ်လီၤ ခီပညီနဒုးလီၤနသးဒီး နမ့ၢ်ပာ်လီၤတၢ်စုတၢ်ကဝဲၤဒီး ခီပညီမ့ၢ်တၢ်မနုၤလီၤ နဒိးဘၣ်လီၤမ့ၢ်ဧါ. ခီပညီတၢ်ပာ်လီၤတၢ်စုတၢ်ကဝဲၤန့ၣ် မ့ၢ်နတၢ်ဟ့ၣ်တၢ်အဃးလီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် ယထီဘိန့ၣ် တဲလီၤတၢ်လၢပှၤ Ukraine တၢ်လၢပှၤ Ukraine န့ၣ် အဝဲသးဃူမးနီၤ. အသးဃူမးလၢခီပညီ ဒ်လဲၣ်ဂ့ၤဒ်လဲၣ်ဂ့ၤမ့ၢ်နီၤ အဝဲဒၣ် Russia အသုးကဟဲထီၣ်နာ်က့ ပှဲၤထူပှဲၤကလး အသုးကျိၤကဟဲနာ်က့ ခဲခဲန့ၣ် Russia အသုးန့ၣ် သုးထီၣ်အသးကျိၤတဘျုး အသုးကျိၤမ့ၢ်ဘၣ်သုး အလါပကိးအံၤလၢကီၢ်ဖါန့ၣ် သုးရ့ၣ်ဧါ သုးရ့ၣ် သုးရ့ၣ်အကျိၤတဘျုးဘိညါန့ၣ် သုးထီၣ်အသးဖဲန့ၣ်န့ၣ် ဟဲထီၣ်နာ်က့ထံလဲၣ်ထံလဲၣ် ပကဒုးတုၤသံလီၤနီၤ. ခီပညီပတဟ့ၣ်လီၤဝဲဒၣ် ပကီၢ်အဆၢသ့ၣ်တဖၣ်န့ၣ်လၢပှၤဂၤဘၣ်နီၤ. အဝဲတဲတၢ်ဒ်န့ၣ် တဲဝဲဒၣ်ဒ်န့ၣ်လီၤနီၤ. အဝဲဒၣ်အသးဃူမးတၢ်လၢ Ukraine န့ၣ် ဒီးအဝဲ ထံအကီၢ်ခိၣ်နၢ်ဒ်သိးပတဲတ့ၢ်မး Zelenskyy လၢ Ukraine ကီၢ်ခိၣ်နာ်က့ ဟ့ၣ်ဂံၢ်ဘါထီဘိန့ၣ် အဝဲတဲဒၣ်လၢပကမၤနၢၤတၢ်လီၤနီၤ. အဃိန့ၣ် ပကမၤနၢၤတၢ်ဒီး ပကမၤနၢၤတၢ် ဖဲလၢတၢ်စုတၢ်ကဝဲၤတုၤဃီၤလံန့ၣ် အဝဲဃ့ကိးမုၢ်နံၤလီၤ. နကဘၣ်ဃ့နီၤ တၢ်ဒုးမ့ၢ်စးထီၣ်နခးလၢာ်ကိးမုၢ်နံၤလီၤနီၤ. ကဘၣ် မ့ၢ်တဲလိၤလိၤန့ၣ် တၢ်စုတၢ်ကဝဲၤန့ၣ် ကဘၣ်ဟဲဝဲဒၣ်ထီဘိလီၤနီၤ. ကိးမုၢ်နံၤလီၤ ပၠးဖဲမ့ၢ်ပၠးတလီၤတိၢ်တထံၣ်ဒံးပှၤ ပှၤယီၢ်နၤန့ၣ်လီၤ အဖိစၢ်ကဲန့ၣ်မ့ၢ်နီၤ. ဒီးလၢ တၢ်ဘၣ်ယိၣ်တထံၣ်လၢ Putin အဝဲဒုးပလီၢ်စ့ၢ်ကီးဝဲဒၣ် သုးတမှံၤ သုးတမှံၤလၢပတဲတ့ၢ်မး volunteer အသုးလၢ အလဲၤဒုးကၢၤဝဲ Ukraine တၢ်တရၢန့ၣ် တဲဝဲဒၣ်လၢသု ဟ့ၣ်ပလီၢ်ဝဲဒၣ်လၢသုအိၣ်သုတၢ်လီၢ်ဖဲ Ukraine ပူၤတရၢန့ၣ်နီၤ. သုးတရၢန့ၣ် အိၣ်တ့ၢ်ဝဲဒၣ်ဖဲဖဲန့ၣ် သုးလၢ ခဲခဲအံၤန့ၣ် အနီၣ်ဂံၢ်နီၣ်ဒွးတၢ်ပာ်ဖှိၣ်ဝဲဒၣ်န့ၣ် အိၣ်ဝဲဒၣ် 6800 ဂၤ လၢ Ukraine ပူၤနီၤ. အဝဲဒၣ် လၢအလဲၤဒုးကၢၤဝဲဒၣ် Ukraine တၢ်တရၢန့ၣ် အိၣ်ဝဲဒၣ်ဖဲဖဲန့ၣ်ဒီး တဲဝဲဒၣ် Putin တဲဝဲဒၣ် ဟးထီၣ်မ့ၢ်ချ့နီၤ သုမ့ၢ်ဘၣ်ယိၣ်ဒၣ်န့ၣ် ခီပညီဟးထီၣ်မ့ၢ်ချ့မ့ၢ်နီၤ သုမ့ၢ်တညီလၢၤဘၣ်မ့ၢ် မ့ၢ်တဲန့ၣ် တစ့ဘၣ်မ့ၢ် ခီပညီအဝဲမ့ၢ်တဲအီၤလၢ Putin အီၤဒီး တအဲၣ်ဒိးမၤဘၣ်ထွဲဘၣ်ဃးအသးဒီးပှၤလၢတၢ်ချၢယံၢ်ဘၣ်မ့ၢ်ဧါ. မၤမၤ Ukraine ဒီးမၤ Ukraine လိၤလိၤက့န့ၣ်ဒၣ် အဝဲလဲၤယီၢ်ဃုာ်သးဒီးပှၤတဘျုးဖု ပှၤတဘျုးဒူၣ် ဘၣ်ဒီးဖုကီၢ်ဘၣ်ဒီးယွၤဒီး ပယီၤပာ်ပာ်သ့ၣ်ညါဘၣ်နီၤ. အဝဲဒၣ်ဖဲပှၤလဲၤဒုးကၢၤ Ukraine တၢ်တရၢန့ၣ် ဟးထီၣ်မ့ၢ်ချ့နီၤ ဖဲန့ၣ် ပှၤအိၣ် 6800 ဒ်သုးတမှံၤန့ၣ် သုဟးထီၣ်မ့ၢ်ချ့တညီလၢသုဂီၢ်ဘၣ်နီၤ. တခီပညီတအဲၣ်ဒိးမၤဘၣ်ဘျးသးစ့ၢ်ကီးဘၣ်. ဒီးဖဲဖဲန့ၣ် Putin တဲစ့ၢ်ကီးဝဲဒၣ်လၢခီပညီ တၢ်ဒုးန့ၣ် အဝဲဒၣ်အကတၢၢ်န့ၣ် ပတဲနီၤ သးက close က့ၤဝဲဒၣ်လၢ nuclear နီၤ အဝဲဟ့ၣ်စ့ၢ်ကီးဝဲဒၣ်တၢ်ပနီၣ်န့ၣ်လီၤနီၤ. တကးဒံးဘၣ်န့ၣ် Putin န့ၣ် တနံၤညါအံၤ တၢ်ကစီၣ်ပာ်ဖျါဝဲဒၣ်ဒီး Syria သုးနီၤ အဝဲဃ့ဝဲဒၣ်တၢ်အဒီသကိးဒီး Syria မ့ၢ်နီၤ အဃ့န့ၢ်ဝဲဒၣ် Syria သုးလၢကဟဲမၤ ကဟဲဒုးကၢၤတၢ်လၢတဝီညါအံၤ. ဘၣ်မနုၤဃိ တၢ်လၢ Syria န့ၣ် အဝဲသ့ၣ်အိၣ်ဒီးတၢ်လဲၤခီဖျိလၢဒုးတၢ်လၢခူပူၤဝ့ၢ်ပူၤမ့ၢ်နီၤ. မ့မ့ၢ်သိးလၢဖျါသးသိးလၢ Russia န့ၣ် တၢ်တအိၣ်ဘၣ် ကအိၣ်လၢကဒုးတၢ်လၢတၢ်ဒုးပျီအံၤန့ၣ် ခဲကဲန့ၣ် ကွၢ်လဲၤဒုးဝဲဒၣ် Ukraine လၢခူပူၤဝ့ၢ်ပူၤန့ၣ် ထီၣ်ဝဲကွဲးတဘၣ်ဘၣ်. အဃိသတးန့ၣ် Syria သုးတဖၣ်န့ၣ် တပာ်ဖျါဝဲနီၣ်ဂံၢ်ဘၣ် ပှၤဂၤပှၤဂၤ နာ်က့တုၤဃီၤလၢ Ukraine ပူၤဒီး sorry တုၤဃီၤဝဲဒၣ်လၢ Russia ပူၤဒီး အဝဲသ့ၣ်န့ၣ် မၤလိသးလီၤခးလိသးမး ခီပညီကဘၣ်မၤဃူဆိအစုမ့ၢ်နီၤ ကဘၣ်မၤဃူဆိအစုမ့ၢ်ဘၣ်ကဘၣ်လဲၤဃီၤ ကတီၤထီၣ်အသးလံဒီး လဲၤတုၤဃီၤလံနီၤ မၤလိသးဒီး ကဆှၢဃီၤဝဲဒၣ်လၢ Ukraine အကီၢ်ပူၤလၢတၢ်ဒုးန့ၣ်လီၤ. ဒီး Syria သုးတဖၣ်န့ၣ် တဲဝဲဒၣ်ကဘၣ်ထီၣ်လၢတၢ်မဲာ်ညါနီၤ ကမ့ၢ်ဝဲဒၣ်ပှၤတၢ်မဲာ်ညါ front line န့ၣ် ကဘၣ်အိၣ်လၢတၢ်မဲာ်ညါ မ့မ့ၢ်လၢ Russia သုးန့ၣ် ကပာ်တၢ်လီၢ်ခံနီၤ အသုးန့ၣ်ဖးညါညါနီၤ အဝဲပာ်ဝဲတၢ်လီၢ်ခံပျဲတၢ်မဲာ်ညါန့ၣ်ဘၣ် ကပျဲဆိဝဲဒၣ် Syria သုးန့ၣ် ကလဲၤပၠးကျဲမ့ၢ်နီၤ ခီပညီဒ်သိးပတဲနီၤ အဝဲဖျဲးဒိၣ်တစဲးဖိ ခးတၢ်လၢဝ့ၢ်ပူၤသ့ဒိၣ်တစဲးဖိန့ၣ်လီၤ. အဃိန့ၣ် လၢအဂီၢ်န့ၣ်မ့ၢ်တၢ်ဖးဒိၣ်တခါနီၤ မ့ၢ်တၢ်မၤစၢၤဖးဒိၣ်တခါလၢအဝဲ Russia သုးအဂီၢ်န့ၣ်လီၤ. ဒီးအဂၤတမံၤ အဝဲဒၣ် ယတဲဒၣ်အိၣ်တီၢ်မုၢ်ကတခါလၢ USA ဆှၢဃီၤဝဲဒၣ် တၢ်စုတၢ်ကဝဲၤနီၤ ဆှၢဃီၤတၢ်စုတၢ်ကဝဲၤလၢအပတီၢ်ထီသ့ၣ်တဖၣ်န့ၣ် ကဲဝဲဒၣ်လၢ Ukraine သ့ၣ်တဖၣ်န့ၣ် တသူဘၣ်ဝဲနီတဘျီဘၣ်. တကးဒံးဘၣ်န့ၣ် အဆှၢဃီၤဝဲဒၣ်န့ၣ် ဆှၢဃီၤဝဲယိယိတသ့ဘၣ်နီၤ ကဘၣ်ဆှၢဃီၤစ့ၢ်ကီးဝဲဒၣ်ဒီးအပှၤ ကဘၣ်ဆှၢဃီၤစ့ၢ်ကီးဝဲဒၣ်ဒီးအပှၤလၢကဘၣ်လဲၤမၤလိဝဲဒၣ်ပှၤ Ukraine သုးသ့ၣ်တဖၣ်န့ၣ် ကျိတခါန့ၣ် ဘၣ်ဖီၣ်အီၤကလဲၣ်န့ၣ် ကဘၣ်ခးအီၤကလဲၣ်န့ၣ် ကဘၣ်ဒုးအီၤကလဲၣ်နီၤ ခီပညီနမၤနၢ်စိၤတသ့စ့ၢ်ကီးဘၣ် တၢ်စုတၢ်ကဝဲၤနီၤ လီၤပျံၤလီၤဖုး အဝဲအဃိန့ၣ် ကဘၣ်လဲၤလီၤဝဲဒၣ် တၢ်မၤလိဆိနီၤ ဒီးလၢန့ၣ်တၢ်ဒုးစးထီၣ်သးလံနီၤ, တၢ်ဒုးစးထီၣ်သးလံအဃိန့ၣ် ကထီၣ်ဘးတၢ်မၤလိလၢသီလီၤ. ဒီးလၢအဝဲကလဲၤလီၤ training ဝဲဒၣ်ပှၤ Ukraine သုးဖိသ့ၣ်တဖၣ်န့ၣ်နီၤ, တမၤဝဲဒၣ်လၢ Ukraine အကီၢ်ပူၤဘၣ်နီၤ. မ့ၢ်အဂ့ၢ်ဒ်လဲၣ်တစဲးဘၣ် မ့ၢ်မးလၢ Ukraine ကီၢ်ပူၤန့ၣ် ကလဲၤမၤဝဲဒၣ်လၢကီၢ်အဂၤကီၢ်အဂၤတၢ်လီၢ်ဖဲလဲၣ်န့ၣ် အဝဲတတဲဖျါစ့ၢ်ကီးဝဲဒၣ်ဘၣ်န့ၣ်လီၤ. အဝဲဒၣ်လၢတၢ်ဘံၣ်တၢ်ဘၢအဂီၢ်န့ၣ် တတဲဖျါဝဲဒၣ်ဘၣ်န့ၣ်လီၤ. ကမၤဝဲဒၣ်ဒ်န့ၣ်လီၤနီၤ, တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် လၢကဒုးလိသး ဒီးမ့ၢ်ဘၣ်တဲတၢ်ကစီၣ်က့ၤကဒါက့ၤ လၢအဝဲဒၣ် တၢ်ဒုးက့ၤကဒါက့ၤခံဝီတဝီအံၤန့ၣ် ပှၤအါဂၤတဲဝဲဒီးတၢ်ကစီၣ်ပာ်ဖျါ တၢ်ကစီၣ်ကိးခါဒဲးလီၤနီၤ, တဲဝဲဒၣ်တၢ်ဒုးခါအံၤကယံာ်တစဲးဖိနီၤ, တချ့ဘၣ်. လၢမဟါတခါန့ၣ် တၢ်အိၣ် 55 သီနီၤ, တၢ်ဒုးတၢတဝီန့ၣ် အိၣ်ထီၣ်ဘၣ်ခံလါညါနီၤ. အဃိသတးန့ၣ် မ့ၢ်လၢပဂီၢ်န့ၣ်ဖးယံာ်လံနီၤ, အဝဲသ့ၣ်အဂီၢ်န့ၣ်တယံာ်ဒံးဘၣ်. ဒီးလၢခံဝီတဝီတၢ်ဒုးက့ၤကဒါက့ၤတခါအံၤ စးထီၣ်ကဒါက့ၤသးလၢမုၢ်ထီၣ်ကလံၤထံးလၢကီၢ်ပၤအံၤန့ၣ် Donbas ကီၢ်ပၤအံၤန့ၣ် ကယံာ်န့ၢ်ဒံးအလီၢ်န့ၣ်လီၤ. ဒီးအကတၢၢ်န့ၣ် မၤဝဲဒၣ်မ့ၢ်တနၢၤ Putin န့ၣ် မၤဝဲဒၣ်မ့ၢ်တနၢၤန့ၣ် ကက့ၤကျၢၢ်တံၢ်ဝဲဒၣ်လၢ nuclear န့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. ဒီးသပှၢ်ကတၢၢ်လီၤနီၤ, အဝဲဟ့ၣ်ဝဲဒၣ် signal လံန့ၣ်လီၤ. တၢ်ကစီၣ်အိၣ်ဝဲဒၣ်ပှဲၤန့ၣ်လီၤ ယဒီပုၢ်ဝဲၢ်ဆိကမိၣ် ဒီးလၢ တၢ်ရှဲပၠးဝဲဒၣ်တစဲးဖိဘၣ်ဃးဒီး Mariupol နီၤ, Mariupol လၢ Ukraine Russia လီၤကီဝဲဒိၣ်ဒိၣ်မုၢ်မုၢ်တဖျၢၣ်န့ၣ် လီၤကီဝဲကသံလီၤတဖျၢၣ်န့ၣ် ဘၣ်မနုၤဃိလၢဘၣ်လီၤကီဝဲလဲၣ် တဲဝဲဒၣ်မ့ၢ်ဝဲဒၣ် ဝ့ၢ်တဖျၢၣ်အံၤန့ၣ် မ့ၢ်ဝဲဒၣ်ဝ့ၢ်လၢအရ့ဒိၣ်မး အဝဲအိၣ်လၢပီၣ်လဲၣ်ကၢၢ်ခိၣ်နီၤ, မ့ၢ်ဝဲဒၣ်စံးဘှီယဲၢ်အကျိၤနီၤ လၢအဝဲဒၣ် Ukraine အစံးဘှီယဲၢ်အကျိၤအကျဲနီၤ, အဝဲဒၣ်အထံကီၢ်အဂီၢ် တၢ်ဟဲနုာ်ရ့ဒိၣ်မးဒီး အဝဲဒၣ်မ့ၢ်ဝဲဒၣ် ကီၢ်တဘ့ၣ်လၢ ဝ့ၢ်တဖျၢၣ်လၢမ့ၢ်ဝဲနုာ်လီၤန့ၢ်န့ၣ် ဒ်သိးပတဲနီၤ ကလဲၤဃီၤဝဲဒၣ်ဆူ Kyiv ကလဲၤဃီၤဆူဝဲဒၣ်လၢအဝဲဒၣ် Lviv နီၤ, ခဲကဲန့ၣ် Putin န့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢကလဲၤဒုးစ့ၢ်ကီးဝဲဒၣ် Lviv နီၤ, ကထီၣ်ဝဲဒၣ် Mariupol မ့ၢ်န့ၢ်သပှၢ်တၢၢ်လံ မ့ၢ်ပၢဘၣ်ဝဲလံန့ၣ် အဝဲကလဲၤတဘျီဃီလၢ ဝ့ၢ် Lviv လၢအအိၣ်ဝဲဒၣ်လၢဘူးလၢ Poland ဖျၢၣ်န့ၣ်နီၤ, လၢမုၢ်နံၤန့ၣ် အဝဲအိၣ်ဒီးတၢ်ရဲၣ်တၢ်ကျဲၤဒ်န့ၣ်နီၤ, လီၤကီဝဲဒိၣ်မး, အဲၣ်ဒိးဖျဲးဝဲဒၣ် Ukraine မ့ၢ်နီၤ. အဃိသတးန့ၣ် မ့ၢ်န့ၢ်ဝဲဒၣ် Ukraine အကီၢ်မုၢ်ထီၣ်ကလံၤထံးတကပၤလံန့ၣ် တဲဝဲဒၣ်တၢ်သးဖးဒိၣ်လၢဆူမဲာ်ညါ ကမၤန့ၢ်ဝဲဒၣ် Ukraine ဒီဘ့ၣ်န့ၣ်လီၤ. မ့ၢ်လၢအခီၣ်ထံးခါတၢ်ဒုးဝဲဒၣ် အဝဲဟးထီၣ်လီၤသးကလံလၢမုၢ်ထီၣ်လၢမုၢ်နုာ်လံထူကလံၤထံး မၤဝဲတဝးလၢၤ ခဲကဲန့ၣ် ဖျဲးဝဲတပတီၢ်တပတီၢ်န့ၣ်လီၤ. အဃိန့ၣ် တၢ်ဒုးဒုးကတံာ်တာ်တစဲးဒ်နီၤ, တၢ်တဲဝဲဒၣ်ဒ်န့ၣ် ဒီး ယတဲဒၣ်အိၣ်တ့ၢ်တခါန့ၣ်နီၤ, ယတဲဝဲဒၣ် Russia Ukraine န့ၣ် ဘၣ်ဃးလၢတၢ်မၤစၢၤသ့ၣ် တၢ်ဒုးတၢ်ယၤသ့ၣ်ဒီး တၢ်အိၣ်ပှဲၤပှဲၤန့ၣ်နီၤ, ဝ့ၢ်အိၣ်ဝဲဒၣ်တဖျၢၣ်လၢကိးဝဲဒၣ်မံၤလၢ Kherson နီၤ, ဝ့ၢ် Kherson တဖျၢၣ်န့ၣ် Russia ကခးဝဲဒၣ်လီၤပှီၤ, ဘၣ်မနုၤအဃိလဲၣ် ဝ့ၢ် Kherson တဖျၢၣ်န့ၣ် အိၣ်ဝဲဒၣ်ဒီးပှၤ Russia ဖိအါမး, အန့ၣ်အကစၢ်ပှၤလီၤ, ပှၤ Russia ဖိကတိၤ Russia ကျိာ်, ဘၣ်မနုၤအဃိလၢအကဘၣ်ခးဝဲလဲၣ်, ကခးဝဲဒၣ်ဒ်သိးလၢ ဖဲဖဲန့ၣ် ကခးဝဲဒၣ်မ့ၢ်ဝံၤဘျီဒ်န့ၣ် ကတဲဝဲဒၣ်လၢ Ukraine ခးဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ် Kherson အပူၤန့ၣ် ပှၤ Russia အိၣ်နီၤ, အဃိန့ၣ် အဝဲကလဲၤခးက့ၤအကစၢ်ပှၤကလုာ်, အကလဲၤခးက့ၤဝဲဒၣ်အကစၢ်ပှၤကလုာ်လီၤ ကတဲဝဲဒၣ်လၢ Ukraine ခးန့ၣ်လီၤ. တဲဝဲဒၣ်တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် အဝဲကဒုးအိၣ်ထီၣ်ဝဲဒၣ် drama မ့ၢ်နီၤ, ဖါတံၢ် Putin န့ၣ်, ဒီး drama အဃိန့ၣ် တၢ်အပှၤကလုာ်ဒီးအကစၢ်လီၤနီၤ, မ့ၢ်အဲၣ်ဒိးလဲၤခးသံဝဲဒီး မၤသံမၤဝဲအသးမ့ၢ်တူာ်ဒီး မၤတဘၣ်ယဘၣ် အသးတူာ်လီၤ ပှၤကညီယဲန့ၣ် ခါကဃဲလံဒီးနီၤ, ပတတဲလၢအဂ့ၢ်လၢၤဘၣ်, ဒီးတၢ်ဂ့ၢ်လၢအလီၤဆီအဂၤတမံၤ တၢ်ပိာ်ထွဲဒီပုၢ်ဝဲၢ်, တမ့ၢ်လၢ Russia Ukraine ဘၣ်, လီၤဆီဒၣ်တၢ်လၢအဝဲဒၣ်အံၣ်စရ့လးနီၤ, အဝဲမၤထီၣ်ကဒီးလံန့ၣ် လၢအပူၤကွံာ် 4 လါနီၤ, တၢ်ကဲထီၣ်သးတဘျီခဲခဲအံၤန့ၣ် 4 လါန့ၣ်က့ၤဆၢလီၤန့ၣ် စးထီၣ်ဒီးအသးတဘျီတနံၤညါအံၤ တၢ်ကစီၣ်ပာ်ဖျါဝဲဒၣ်ဖဲလါအ့ဖြ့ၣ် 19 သီ 2022 န့ၣ် အဝဲဒၣ် အံၣ်စရ့လးခးဃီၤဝဲဒၣ်ကျိဖးဒိၣ် လွံၢ်ဖျၢၣ်လၢ Palestine နီၤ, လၢပှၤမူးစလ့ၣ်အအိၣ်န့ၣ်လီၤ. ပှၤမူးစလ့ၣ်အကီၢ် Palestine လၢမ့ၢ်ဝဲဒၣ် ကိးဝဲဒၣ်ဝ့ၢ်အမံၤလၢ တၢ်လီၢ်လၢ Gaza တီၤန့ၣ်မ့ၢ်နီၤ, ခးလီၤဝဲဒၣ် nuclear လွံၢ်ဖျၢၣ်န့ၣ်လီၤ. ဒီးဖဲဖဲန့ၣ် တနံၤဃီန့ၣ် အဝဲဒၣ်မဟါတနံၤန့ၣ် တၢ်ကစီၣ်တဲဝဲဒၣ်လၢ အံၣ်စရ့လးအသုးနီၤ, အပၢၤကီၢ်တမ့ၢ်သုးဘၣ်, အပၢၤကီၢ်န့ၣ် လဲၤတီၢ်ဝဲဒၣ်ပှၤမူးစလ့ၣ်ဖဲအဝဲသ့ၣ်ဘါတၢ်ဆၢကတီၢ်နီၤ, ဖဲအဝဲသ့ၣ်ဘါတၢ်ဆၢကတီၢ်တၢ်ပာ်သူၣ်ပာ်သးပူၤန့ၣ်နီၤ, အံၣ်စရ့လးအပၢၤကီၢ်သ့ၣ်တဖၣ်န့ၣ် လဲၤခးတၢ်လဲၤမၤဒိ လဲၤဒိလဲၤတီၢ်ဝဲဖဲဖဲန့ၣ်နီၤ, ဒိဒိတီၢ်တီၢ်ဝဲလီၤ တဲဝဲဒၣ်ဖဲဖဲန့ၣ် ပှၤသံဝဲဒၣ် ပှၤဘၣ်ဒိ 150 ဘျဲၣ်နီၤ, သံတအိၣ်ဘၣ် အိၣ်ဝဲဒၣ်ဘၣ်ဒိ 150 ဘျဲၣ်န့ၣ်လီၤ. ဒီးဖဲဖဲန့ၣ်ဒီး တၢ်သံကွၢ်ဒၣ်ဖဲဝ့ၢ် Khan Younis Gaza အပူၤန့ၣ်လီၤ. တၢ်သံကွၢ်ဒၣ်ဘၣ်မနုၤအဃိလၢနဘၣ်လဲၤတီၢ်ဝဲဒၣ်ကီးနသူဘါတၢ်လဲၣ်မ့ၢ်ဧါ. ဒီးအဝဲဒၣ်အံၣ်စရ့လးတဲဝဲဒၣ်တၢ်လၢ Palestine နီၤ ပှၤမူးစလ့ၣ်သ့ၣ်ဖိဘၣ်န့ၣ် အဝဲသ့ၣ်မၤထီဒါဝဲဒၣ်ပှၤအံၣ်စရ့လးတၢ်သိၣ်တၢ်သီနီၤ, မနုၤမတၤ ဘၣ်ဒီးအတၢ်ဂ့ၢ်ကီတရၢန့ၣ် အိၣ်ဖးယံာ်လံနီၤ, ဘၣ်ဃးတၢ်တရၢန့ၣ်နီၢ်ကီၢ်န့ၣ်နီၤ, အဃိသတးန့ၣ်ဒီးတၢ်မၤကမၣ်ဝဲဒၣ်တၢ် အံၣ်စရ့လးတၢ်သိၣ်တၢ်သီနီၤ ပှၤမူးစလ့ၣ်ဖိတရၢန့ၣ်နီၤ, ဒီးဘၣ်လဲၤမၤဝဲဒၣ်န့ၣ်လီၤ. ဘၣ်ဒီးတၢ်သံကွၢ်အိၣ်ထီၣ်ကဒီး ဘၣ်မနုၤအဃိလၢနဘၣ်ခးဃီၤဝဲဒၣ်ကျိဖးဒိၣ်လၢ အဝဲဒၣ်ဝ့ၢ် Gaza လၢပှၤ Palestine လဲၣ်နီၤ, အံၣ်စရ့လး အံၣ်စရ့လးတဲဝဲဒၣ်အတၢ်ခးဆိ, အတဲဝဲဒၣ်လၢအတၢ်ခးဆိသးမ့ၢ်နီၤ, တဲဝဲဒၣ်လၢ Palestine န့ၣ် ခးဆိဝဲဒၣ်ပှၤအံၣ်စရ့လး, တၢ်လၢအံၣ်စရ့လးန့ၣ် ဒ်သိးပတဲတ့ၢ်လၢအပူၤကွံာ်န့ၣ် အအိၣ်ဝဲဒၣ်ဒီးအကိးဝဲဒၣ်အကျိလၢ weapons တၢ်စုကဝဲၤလၢဒီသဒၢဝဲဒၣ် radar လၢအဖီၣ်န့ၢ်ဝဲဒၣ်ကျိဖးဒိၣ်ဟဲခး ကိးဝဲလၢ Arrow drone တခါန့ၣ်မ့ၢ်နီၤ, drone Arrow 3 Arrow 2 drone တခါန့ၣ်မ့ၢ်, အဝဲဒၣ်ဖီၣ်ဃာ်ခီဖျိလၢအဝဲသ့ၣ်ခးဝဲဒၣ်ဆၢကတီၢ်န့ၣ် ခီဖျိလၢ အံၣ်စရ့လးန့ၣ် အတၢ်စုတၢ်ဝဲၤအဃိန့ၣ် ဖီၣ်န့ၢ်ဝဲဒၣ်ဒီးခးပိၢ်ဖးဆိဝဲ လၢတၢ်ဖးဖီအဃိသတးဒီး ဟဲလီၤဒုးဝဲဒၣ်လၢအကီၢ်ပူၤဘၣ်န့ၣ်လီၤ. အတၢ်စုတၢ်ဝဲၤမ့ၢ်တအိၣ်ဘၣ်ဒီး ကကဲထီၣ်က့ၤလီၤနီၤ ကီၢ်န့ၣ် ခီဖျိသးလၢတၢ်ခးဆိသးအဃိန့ၣ် ပဘၣ်ခးက့ၤအီၤလီၤနီၤ. လၢတၢ်ကစီၣ်လၢအဝဲဒၣ် Palestine ခးဃီၤဝဲဒၣ်အံၣ်စရ့လးဒီးတဖျါကဒီးဘၣ်နီၤ, တခံသၢလၢအဝဲဖျါထီၣ်တဘျီဃီလၢအံၣ်စရ့လးခးဃီၤဝဲဒၣ် Palestine ဝံၤလီၤမး တၢ်ဂ့ၢ်တၢ်ကျိၤလၢဖျါထီၣ်က့ၤဝဲဒၣ်လၢတဲဝဲဒၣ်လၢ Palestine ခးဆိကျိဖးဒိၣ်လၢသးကီၢ်ပူၤဒီးသးခးပိၢ်ဖးဆိန့ၢ်အဃိလီၤ. အဃိန့ၣ် သးဘၣ်ခးကဒါက့ၤလီၤ ခးဝဲဒၣ်လွံၢ်ဖျၢၣ်စ့ၢ်ကီးဝဲဒၣ်န့ၣ်လီၤ. တၢ်အူအီၣ်ဒီဒူၣ်ညါနီၤ, ကျိဖးဒိၣ်တမ့ၢ်ဝဲန့ၣ်လၢကီၢ်ပူၤလၢလိၣ်တဲလၢၤဘၣ်နီၤ, တၢ်အူအီၣ်တၢ်အူထီၣ်ကဲထီၣ် တၢ်ဘၣ်ဒိဘၣ်ထံးဒံးအိၣ်စ့ၢ်ကီးဝဲဒၣ်န့ၣ်လီၤ. အဃိန့ၣ် မ့ၢ်ဝဲဒၣ်တၢ်သဘံၣ်သဘုၣ်အိၣ်ထီၣ်ဒီးအသီတခါလၢကီၢ်အသီတဘ့ၣ် လၢမ့ၢ်ဝဲဒၣ် Palestine ဒီးပှၤ Muslim ဒီးပှၤအံၣ်စရ့လးနီၤ, တၢ်သ့ၣ်တဖၣ်န့ၣ် အိၣ်လၢညါညါလံမ့ၢ်နီၤ, အဃိသတးန့ၣ် တမ့ၢ်တၢ်ဂ့ၤဘၣ်နီၤ, အိၣ်ထီၣ်ညါကပူၤပူၤအကပၤပၤ အမျိုးမျိုးလီၤ. ဒီပုၢ်ဝဲၢ်တၢ်ကစီၣ်ဒုး ယဆိကမိၣ်လၢ အိၣ်ပှဲၤပှဲၤအံၤလီၤ. ပကအိၣ်ခိးဒီးလၢခူသူၣ်မဲာ်ညါ ခဲမုၢ်ဆ့ၣ်တနံၤလီၤ, မ့ၢ် update လိာ်သးဒီး ပကတဲန့ၢ်လိာ်သး တၢ်ကစီၣ်အ link ညီနုၢ်လၢယကွၢ်သ့ၣ်တဖၣ် YouTube channel န့ၣ် အ link န့ၣ် ယ share ဝဲဒၣ်ဖဲ YouTube တၢ်ဂီၤမူ description အဖီလာ်န့ၣ်လီၤ. မ့မ့ၢ်လၢ Facebook page တၢ်ဂီၤမူအဖီလာ် description ဒုးယတ share ဘၣ်နီၤ. အဃိသတးန့ၣ် သုမ့ၢ်လဲၤ မ့ၢ်သးကွၢ်တၢ်ဂီၤမူန့ၣ် တၢ်ဂီၤမူဖဲန့ၣ်ခဲလၢာ်လီၤနီၤ, ပှၤဒုးလိာ်သးသ့ၣ်န့ၣ် သုအိၣ်လီၤ. ယဲယ share တန့ၢ်လၢၤဘၣ်ဆိဒီး ယတန့ၢ် share ဘၣ်လၢၤဘၣ်ဒီး ယတဲက့ၤကဲလီၤ. သုမ့ၢ်ဘၣ်သးကွၢ်တၢ်ဂီၤမူန့ၣ် လဲၤဃုကွၢ်ဝဲယတၢ်ဂီၤမူ description ဖီလာ်အိၣ်ဝဲဒၣ်ဖဲန့ၣ်လီၤ. ဒီပုၢ်ဝဲၢ်နီၤ, အဝဲဒၣ်ယလီၤမၢ်တဘျုးသီဒီးပှၤအါဂၤသံကွၢ်ယၤနီၤ, နဟးနလဲၤနက့ၤဒၣ် တဲတၢ်ကစီၣ်တသ့ဘၣ်နီၤ, နဘၣ် spend time ဒီး family ဒီးသမူသကိးအံၤနီၤ. အဃိန့ၣ် ခဲခဲဒီးဟဲက့ၤကဒါလံနီၤ, တဟးနီတပူၤလၢၤဘၣ်ဒီးကလဲၤသး တၢ်ကစီၣ် update သးကိးမုၢ်နံၤဒီး ပဒီပုၢ်ဝဲၢ်ကအိၣ်ခိးကနၣ် တၢ်သ့ၣ်တဖၣ်န့ၣ် ကနၣ်ဘၣ်ဝဲဒၣ်န့ၣ်လီၤ. ဘၣ်ဃးလၢတဲမိၢ်တၢ်ကစီၣ်န့ၣ် ကအိၣ်ခိးကွၢ်စၢ်ကွၢ်ခဲက မ့ၢ်အလီၤဆီအိၣ်မ့မ့ၢ်အမ့ၢ်အိၣ်ဒီး ယကဟဲတဲဘၣ်န့ၣ်လီၤန့ၣ်လီၤ. ဒီပုၢ်ဝဲၢ်နီၤ, တၢ်ဘျုးတၢ်ဖှိၣ်လၢသုဒိကနၣ်တၢ်ကိးဂၤဒဲးနီၤ, ပကထံၣ်လိာ်သးလၢခဲမုၢ်ဆ့ၣ် ဟါလၢဂ့ၤနၤလၢဂ့ၤကိးဂၤဒဲးန့ၣ်လီၤ.